ဂီၤလၢအဂ့ၤ တမူတကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တဂီၤညါအံၤ ယအိၣ်ဒီးတၢ်ကစီၣ်နီၤ လၢယအဲၣ်ဒိးဒုးသ့ၣ်ညါတမူတကိးနီၤ ဘၣ်ဃးဒီးမဟါတနံၤ ဟီၣ်ခိၣ်ဒီဖျၢၣ်အစံၣ်ညီၣ်ကွီၢ် စံၣ်ညီၣ်ဆၢတဲာ်သကိးဝဲဒၣ်ဘၣ်ဃးဒီး ကီၢ်ပယီၤအတၢ်ဂ့ၢ် လၢ Gambia တၢၣ်ဝဲဒၣ်ပယီၤ လၢတၢ်မၤသံလီၤတူာ်လီၤဆ့ဝဲဒၣ် ပှၤ Rohingya အကလုာ်သ့ၣ်တဖၣ်အမျိုးန့ၣ်လီၤ. ဘၣ်ဆၣ်နာ်က့ဒီး တချုးလၢယကလဲၤလၢတၢ်ကစီၣ်တခါဘၣ်န့ၣ်ဒီး ယကစံးဘျုးစံးဖှိၣ်ဘၣ်ဆိပှၤတဂၤ လၢအဝဲဒၣ် ဆှၢဟ့ၣ်ယၤတၢ်မၤစၢၤ ဖဲမဟါတနံၤန့ၣ် က့ခဲလၢာ်န့ၣ် ဃုမၢ ဃုမၢန့ၣ် အဝဲဒၣ် ယသံကွၢ်အီၤ အဝဲဒၣ်တဲပျးယၤတမံၤတစဲးဖိနီၤ ဒ်သိးဒီးယကဖးဖျါထီၣ်စံးဘျုးစံးဖှိၣ်နၤ, အဝဲစံးဆၢယၤ no no တဲဝဲ, ဒီးယသးတမုာ်ဒံးဘၣ်, ယကးတထံၣ်ခံထံၣ် တထံၣ်ခံထံၣ်ညါ, တၢ်စံးဆၢန့ၣ် ဟဲထီၣ်ဝဲဒၣ်လၢ no no လီၤ. အဃိသတးန့ၣ် ယဆိကမိၣ်သး no no ဒုးတမ့ၢ်အမံၤဘၣ်, ကမ့ၢ်လၢတအဲၣ်ဒိးမၢယပာ်ဖျါထီၣ်ဘၣ်သ့ၣ်သ့ၣ်ဧါ ယကန့ၣ်မး, ဘၣ်ဆၣ်သနာ်က့ဒီးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်တအဲၣ်ဒိးမၢယပာ်ဖျါထီၣ်ဘၣ် ဘၣ်ဆၣ်သနာ်က့ဒီး ယဆိကမိၣ်သးလၢက့ဃုမၢညါ, ဒ်လဲၣ်ဒ်လဲၣ်ဒီးကဘၣ်ဖးဖျါထီၣ်စံးဘျုးစံးဖှိၣ်တစဲးဖိ ဘၣ်မတၤဒ်လဲၣ်က့တခါအံၤန့ၣ်ဒီး ယသံကွၢ်အီၤလီၤတံၢ်လီၤဆဲး, လၢ အဝဲနကမၤစၢၤ တၢ်မၤစၢၤအကျိၤအကျဲလၢအဂုၤအဂၤတဘိဘိဧါ, အဝဲတဲယၤလၢတမ့ၢ်ဘၣ်, ဟ့ၣ်လီၤမၤစၢၤယၤလိၤလိၤလီၤ. အဃိသတးန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ, လၢသူၣ်အိၣ်သးအိၣ်ယၤ ဒီးမၤစၢၤယၤ, ဒီးဒ်သိးဒီးယတဲတ့ၢ်လံလီၤ, ယဲဒၣ်ယဟဲက့ၤ ဖံးတၢ်မၤတၢ်ဒ်အံၤ, ယလါလဲတအိၣ်ဘၣ်, ယအိၣ်မူသ့, ယအိၣ်ဒီးယသူဘၣ် ကျိၣ်စ့သ့ၣ်တဖၣ်န့ၣ် လၢဒီပုၢ်ဒီဝဲၢ် တၢ်သူၣ်အိၣ်သးအိၣ် တမူတကိးသ့ၣ်တဖၣ်န့ၣ် အတၢ်နၢ်ပၢၢ်ယၤ တၢ်အဲၣ်ဘၣ်ယၤအဃိန့ၣ်လီၤ. အဃိသတးဒီးန့ၣ်ဒီး တစံးဘျုးဘၣ်ဒုးအိၣ်တသ့ဘၣ်, ယဆိကမိၣ်သးစံးဘျုးစံးဖှိၣ်ဘၣ်ဒိၣ်မးလီၤ. ဒီးယနုာ်လီၤကွၢ်လၢအ Facebook, အ Facebook မံၤန့ၣ်ဒုး ယသ့ၣ်ညါမး, တၢ်မ့ၢ်တၢ်ဃီန့ၣ်ဒီး ခီဖျိလၢ တအဲၣ်ဒိးမၢယတဲဖျါဘၣ်ဒီး ယတဲဖျါယ့ၢ်ဘၣ်. ယနုာ်လီၤကွၢ်လၢအ Facebook လၢအတၢ်ဂီၤ ယထံၣ်ဘၣ်လၢ အတမူအတကိးတနီၤနီၤနီၤ ဟဲ comment လီၤကိးအီၤလၢ နီတူ, အဃိသတးဒီးန့ၣ်ဒီး ယဆိကမိၣ်သးဒုး အမံၤတၢ်လၢပှၤမံၤလၢတူန့ၣ်ဒုး ကအိၣ်ဒီဒူၣ်မး, အဃိသတးဒီး ယဆိကမိၣ်သးလၢအကစၢ်ဒုးကသ့ၣ်ညါဝဲဒၣ်တၢ်ခီ, ဒ်လဲၣ်ဒ်လဲၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ, လၢနမၤစၢၤယၤ, ကဲထီၣ်ဝဲဒၣ် ခီၣ်တဃာ်တခါ လၢတၢ်လဲၤတၢ်က့ၤအဂီၢ် လၢတၢ်သူတၢ်သွဲတၢ်အီၣ်တၢ်အီ လၢတၢ်အိၣ်မူပူၤအဂီၢ်, တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ကဲ ပကလဲၤဆူတၢ်ကစီၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ TCIJ, TCIJ န့ၣ် ကွဲးလီၤဝဲဒၣ် ဖဲမဟါတနံၤ ဖဲ 23 တၢ 2020, တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ศาลโลกลงมติเอกฉันท์ สั่งพม่าป้องกันการฆ่าล้างเผ่าพันธุ์ชาวโรฮิงญา တဲဝဲဒၣ်လၢဟီၣ်ခိၣ်ဒီဖျၢၣ်အစံၣ်ညီၣ်ကွီၢ်န့ၣ် ဆၢတဲာ်သကိးဝဲဒၣ်လၢ ကလုာ်ကိးဂၤဒဲးအတၢ်ကလုၢ်, အခီပညီမ့ၢ်အိၣ်အဂၤ 10 ဒီးအဂၤ 10 တၢ်ဆၢတဲာ်သကိးဝဲဒၣ် လၢမၢပယီၤန့ၣ် ကဒီသဒၢတၢ်မၤသံလီၤတူာ်လီၤဆ့ပှၤရိဟင်ဂျာ တဲဝဲ. အဃိသတးဒီးန့ၣ် တဲဝဲဒၣ်ဖဲမဟါတနံၤ, ဖဲမဟါတနံၤန့ၣ်ဒီး ဟီၣ်ခိၣ်ဒီဖျၢၣ်အစံၣ်ညီၣ်ကွီၢ် လၢကီၢ် Netherlands လၢဝ့ၢ်န့ၣ် ပကိးဝဲဒၣ်လၢ Hague န့ၣ် အဝဲဒၣ်ဆၢတဲာ်သကိးဝဲဒၣ် စံၣ်ညီၣ်ကွီၢ်ခဲလၢာ်န့ၣ် 17 ဂၤ, ဆၢတဲာ်သကိးဝဲဒၣ်ကိးဂၤဒဲး အိၣ်ဒီးတၢ်ထံၣ်တမံၤဃီ, ပှၤ 17 ဂၤအံၤအတၢ်ထံၣ်န့ၣ် တဲဝဲဒၣ်လၢ မၢဝဲဒၣ်ပယီၤန့ၣ် မ်ကဒီသဒၢ ကဒီသဒၢဝဲဒၣ်တၢ်မၤသံမၤဝီပှၤရိဟင်ဂျာသ့ၣ်တဖၣ်အံၤ, မ်ပယီၤန့ၣ် ကသူဝဲဒၣ်တၢ်စိတၢ်ကမီၤလၢအအိၣ်ဒီးခဲလၢာ်သ့ၣ်တဖၣ်န့ၣ် လၢကဒီသဒၢဝဲဒၣ်တၢ်မၤသံပှၤရိဟင်ဂျာသ့ၣ်တဖၣ်အံၤန့ၣ်တက့ၢ်. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် ဒ်သိးဒီးပသ့ၣ်ညါတ့ၢ်လံအသိးလီၤ, Gambia အကီၢ် မ့ၢ်ကီၢ်ဖိဆံးတဘ့ၣ်လၢ Africa ကီၢ် တၢၣ်ဝဲဒၣ်ပယီၤန့ၣ် လၢဟီၣ်ခိၣ်ဒီဖျၢၣ်အကွီၢ်န့ၣ် ဝဲဒၣ်တၢၣ်ဝဲဒၣ်န့ၣ် တမ့ၢ်လၢ Gambia အကီၢ်တဘ့ၣ် အတၢ်မၤတမ့ၢ်ဘၣ်နီၤ, ကဲဝဲဒၣ်လၢပကတဲတ့ၢ်မးထံကီၢ်လၢအဘၣ်ကီၤလၤသူသ့ၣ်တဖၣ်အတၢ်ဘၣ်အခၢၣ်စး ကီၢ် 50 ဘျဲၣ် တၢၣ်ဝဲဒၣ်ပယီၤန့ၣ် လၢအတၢ်မၤသံမၤဝီပှၤရိဟင်ဂျာသ့ၣ်တဖၣ်န့ၣ်, တၢ်တဘျီန့ၣ်ဒီး ပကတဲတ့ၢ်မးလၢပယီၤန့ၣ် အမံၤနၢအုၣ်နၢဖုးတပှၢ်တၢၢ်လၢၢ်ထီၣ်ဃီလီၤ. ယတဲနၤ, တၢ်တဘျီန့ၣ်ဒီး ပှၤရိဟင်ဂျာန့ၣ်ဒီး သံဒီးဘၣ်ဒိဒီးစှၤကီးဘၣ်, ပိာ်မုၣ်အပိာ်မၢၤအဖိဒံအဖိသၣ်သ့ၣ်တဖၣ်န့ၣ် အိၣ်တသ့လၢၤဘၣ်. ပှၤလူၤမၤသံတၢ်ဒ်န့ၣ်ဒီး ပှၤသူၣ်ဒိၣ်သးဒိၣ်ယံၤဘၣ်, ဖိသၣ်မးမၤသံသးတူၢ်ဒံးနီၤ. အဃိသတးန့ၣ်ဒီး အလိၤလီၤဝဲဒၣ်သးဒ်သိးဒီး ဟီၣ်ခိၣ်ဒီဖျၢၣ်အတၢ်တဲလၢမၤသံလီၤတူာ်ပှၤကညီန့ၣ်, နမ့ၢ်တမၤသံလီၤတူာ်ဘၣ်ဒီး ယဆိကမိၣ်ပှၤဖိဒံဖိသၣ်ပိာ်မုၣ်ပိာ်မၢၤဒီး နတဘၣ်မၤသံမၤဆါထဲထဲန့ၣ်ညါဘၣ်. တၢ်တဘျီန့ၣ်ဒီး ပသ့ၣ်ညါမ့ၢ်ယၤနီၤ, ပှၤရိဟင်ဂျာဘၣ်စံၣ်ဝဲဒၣ်အဂၤ 7 ကလီၢ်ဘျဲၣ်, ဆူ Bangladesh အကီၢ် အဃိသတးန့ၣ် အဝဲဒၣ် Gambia န့ၣ် ကွၢ်ဝဲဒၣ်တန့ၢ်ဘၣ် ဒီးအဝဲဒၣ်ကီၤလၤသူအကီၢ်ခဲလၢာ်န့ၣ် အဘ့ၣ် 50 ဘျဲၣ်န့ၣ် မၢသကိးဝဲဒၣ် Gambia န့ၣ် ကမ့ၢ်ဝဲဒၣ်အခၢၣ်စး ကီၢ် 50 ဘျဲၣ်အခၢၣ်စးန့ၣ် လဲၤတၢၣ်သကိးပယီၤန့ၣ်တက့ၢ် တဲဝဲဒၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တဲဝဲဒၣ် စံၣ်ညီၣ်ကွီၢ်အတၢ်စံၣ်ညီၣ်တဘျီညါအံၤန့ၣ် ပကတဲတ့ၢ်မးလၢအတလိၤလိာ်သးဒီး အောင်ဆန်းစုကြည် အတၢ်ကတိၤလၢညါဘၣ်. အောင်ဆန်းစုကြည် ဒ်အဝဲဒၣ်မ့ၢ်ဝဲဒၣ် ကီၢ်အပှၤနဲၣ်တၢ် ဒီးကဲစ့ၢ်ကီးဝဲဒၣ်ပဒိၣ်ဖးဒိၣ်တဂၤဘၣ်ဃးဒီးထံချၢကီၢ်ချၢအပဒိၣ်လၢကီၢ်ပယီၤအခၢၣ်စး တၢ်တဘျီန့ၣ် အဝဲဒၣ်လဲၤဝဲဒၣ်လၢ Netherlands လဲၤဝဲဒၣ်လၢ Hague လၢဝ့ၢ် Hague န့ၣ် ဒီးအဝဲတဲဝဲဒၣ်လၢ ပယီၤသုးသ့ၣ်တဖၣ်အတၢ်ဖံးတၢ်မၤန့ၣ် အဝံသးစူၤတဲဝဲဒၣ်လၢဟီၣ်ခိၣ်ဒီဖျၢၣ်အတၢ်စံၣ်ညီၣ် ဝံသးစူၤတဲဝဲဒၣ်ဟီၣ်ခိၣ်ဒီဖျၢၣ်အတၢ် ပကတဲကလဲၣ်ဃီလဲၣ် အတၢ်တၢၣ်ဝဲဒၣ်ပယီၤတဘျီညါအံၤန့ၣ် မ့ၢ်တၢ်တၢၣ်လၢအတလၢတပှဲၤဘၣ်. တဲဝဲဒၣ်မ့ၢ်တၢ်တၢၣ်လၢအတလၢတပှဲၤဘၣ် ဒီးအတဘၣ်တပိာ်စ့ၢ်ကီးဘၣ်. အဃိသတးဒီးန့ၣ် အဝဲဒၣ်ဟီၣ်ခိၣ်ဒီဖျၢၣ်အတၢ်စံၣ်ညီၣ်တဘျီညါအံၤ တလိၤလိာ်သးဒီး အောင်ဆန်းစုကြည် လၢအတဲဝဲဒၣ်လၢညါလၢ တၢ်တဘျီန့ၣ် အဝဲ အောင်ဆန်းစုကြည် တဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် အတၢ်လဲၤမၤသံဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် တဲဝဲဒၣ် မ့ၢ်တၢ်လဲၤဝဲဒၣ် မ့ၢ်တၢ်မၤသံပှၤလၢအခိၣ်ကိၤသ့ၣ်တဖၣ်န့ၣ်လီၤ. တမ့ၢ်တၢ်မၤလီၤတူာ်လီၤဆ့ပှၤကလုာ်သ့ၣ်တဖၣ်န့ၣ်ဘၣ် တဲဝဲဒၣ်ဒ်န့ၣ်. ဘၣ်ဆၣ်နာ်က့ဒီးခဲခါအံၤန့ၣ် ဟီၣ်ခိၣ်ဒီဖျၢၣ်အတၢ်စံၣ်ညီၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်လံ လၢမ်ပယီၤန့ၣ် ကသူတၢ်စိတၢ်ကမီၤလၢအိၣ်ဒီးအီၤခဲလၢာ်သ့ၣ်တဖၣ်န့ၣ် မ်ကဒီသဒၢသကိးပှၤရိဟင်ဂျာသ့ၣ်တဖၣ်န့ၣ် ဒ်သိးဒီးအသုတဘၣ်တၢ်မၤသံမၤဝီမၤလီၤတူာ်မၤလီၤဆ့မၤလီၤဆှုမၤလီၤပျံၤအီၤ ဒ်သိးလၢညါလၢၤတဂ့ၤ. အဝဲန့ၣ် ဟီၣ်ခိၣ်ဒီဖျၢၣ်အတၢ်စံၣ်ညီၣ် ဆၢတဲာ်သကိးဝဲဒၣ် စံၣ်ညီၣ်ကွီၢ်ဝံသးစူၤ စံၣ်ညီၣ်ကွီၢ် အတၢ်ဆၢတဲာ်သကိးဝဲဒၣ်ခဲလၢာ် 17 ဂၤ လၢတၢ်ကတိၤတမံၤဃီန့ၣ်လီၤ. အဃိသတးဒီးန့ၣ် တဲဝဲဒၣ် အတၢ်ဆၢတဲာ်တဘျီညါအံၤန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးတၢ်မၤသံ ဝံၤဘျီန့ၣ်ဒီး တၢ်ဒုးကဲထီၣ်တၢ်လီၤပျံၤလီၤဖုးလၢဆူၣ်ဆူၣ်ကၠီၤကၠီၤသ့ၣ်တဖၣ် တၢ်ဆီၣ်သနံးပှၤရိဟင်ဂျာသ့ၣ်တဖၣ် ခီပညီန့ၣ် နဆီၣ်သနံးပှၤကညီဘျီန့ၣ် ပှၤ ပကတဲဒ်လဲၣ် နအိၣ်တသ့ဘၣ်ကန့ၣ်မ့ၢ်နီၤ ဒ်သိးဒီးနလဲၤခးကျိလၢပှၤဒၢးကပၤထးထးထးကလးကန့ၣ်န့ၣ် နအိၣ်လၢဒၢးပူၤနအိၣ်ဘူၣ်လၢ ပှၤလဲၤခးကျိလၢနဒၢးကပၤ မၤတၢ်ဆီၣ်သနံးဒ်န့ၣ်သ့ၣ်တဖၣ် ဒ်သိးဒီးကဘၣ်ဒိဘၣ်ထံးပှၤရိဟင်ဂျာသ့ၣ်တဖၣ်အသးန့ၣ် မ်သုတအိၣ်ထီၣ်တဂ့ၤ မ်သုတအိၣ်ထီၣ်တဂ့ၤ အဃိသတးဒီးအဝဲန့ၣ်ဒီး ဒီးအဝဲဒၣ်တၢ်ကစီၣ်လၢအဝဲ လၢအဂၤတခါန့ၣ် ကွဲးစ့ၢ်ကီးဝဲဒၣ်လၢတဲဝဲ မ်ပယီၤန့ၣ် သုတမၤလီၤမၢ်ကွံာ်တၢ်အုၣ်သးလၢအအိၣ်ပာ်စၢၤသ့ၣ်တဖၣ်တဂ့ၤ. အခီပညီတၢ်အုၣ်သးလၢအအိၣ်ပာ်စၢၤခဲခါအံၤန့ၣ် လၢဟီၣ်ခိၣ်ဒီဖျၢၣ် အစံၣ်ညီၣ်ကွီၢ်စံးဝဲဒၣ်န့ၣ် တၢ်အုၣ်သးန့ၣ် ဒ်အမ့ၢ်ဝဲဒၣ် အခီပညီ ရိဟင်ဂျာအဒၢးအလီၢ်သ့ၣ်တဖၣ် လၢဘၣ်တၢ်ဒွဲၣ်အူကွံာ်အီၤမ့ၢ်ဂ့ၤ, ရိဟင်ဂျာအပူၤလၢဘၣ်တၢ်ခူၣ်လီၤဃာ်ဒီဒူၣ်ဒီထၢ ပှၤဆွံလီၤတပူၤဃီ ပှၤထဲဘၢကွံာ်အီၤသ့ၣ် ဒ်န့ၣ်သ့ၣ်တဖၣ်မ့ၢ်ဂ့ၤ, အခီပညီတၢ်အုၣ်သးဒ်န့ၣ်သ့ၣ်တဖၣ်န့ၣ် မ်ပယီၤသုတမၤဟးဂူာ်ဟးဂီၤကွံာ်တဂ့ၤ တဲဝဲ. အခီပညီနမ့ၢ်မၤဟးဂူာ်ဟးဂီၤကွံာ်ဒီး တၢ်အုၣ်သးလီၤမၢ်ကွံာ်ဝဲဒၣ်န့ၣ် စံၣ်ညီၣ်ကွီၢ် ဟီၣ်ခိၣ်ဒီဖျၢၣ်အစံၣ်ညီၣ်ကွီၢ်သ့ၣ်တဖၣ်န့ၣ် မၢလီၤဝဲဒၣ်ဒ်န့ၣ်. အဃိသတးဒီးန့ၣ် ကဲထီၣ်ဝဲဒၣ်တၢ်ကစီၣ်လၢတဂီၤညါအံၤ ဖဲအနီၢ်ကီၢ်န့ၣ် တၢ်စံၣ်ညီၣ်န့ၣ် ဟးထီၣ်လၢမဟါလံ, ယိၤတၢ်ကစီၣ်န့ၣ် တဟးထီၣ်တထံၣ်ဃီဘၣ်. အဃိသတးဒီးန့ၣ်ဒီး ဟးထီၣ်ဝဲဒၣ်လၢဖဲမနၤ, ဖဲမနၤအဃိသတးဒီး ယတဲပၠးက့ၤတမူတကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ဟီၣ်ခိၣ်ဒီဖျၢၣ်အစံၣ်ညီၣ်ကွီၢ်အတၢ်ဆၢတဲာ်သကိးဝဲဒၣ် လၢပယီၤန့ၣ် ကဘၣ်သူတၢ်စိတၢ်ကမီၤဒီးအိၣ်အီၤခဲလၢာ် လၢအိၣ်ဒီးအီၤခဲလၢာ်သ့ၣ်တဖၣ်န့ၣ် လၢကပတုာ်ကွံာ် တၢ်မၤသံမၤဝီ ပှၤရိဟင်ဂျာသ့ၣ်တဖၣ်အံၤ ခီပညီကဘၣ်ဒီသဒၢပှၤရိဟင်ဂျာ ဒီးပတုာ်ကွံာ် မၤသံအီၤလၢတဂ့ၤ ကန့ၣ်မး, ဒီးအဂၤတခါကဒီးန့ၣ် မ်သုတမၤဟးဂီၤတၢ်အုၣ်သး လၢဘၣ်တၢ်မၤသံမၤဝီ မၤသံမၤဆါပှၤရိဟင်ဂျာသ့ၣ်တဖၣ် တၢ်အုၣ်သးလၢအအိၣ်လီၤတဲာ်သ့ၣ်တဖၣ် ဒ်သိးဒီးဒၢးလီၢ်လၢဘၣ်တၢ်ဒွဲၣ်အူအီၤမ့ၢ်ဂ့ၤ ပှၤပူၤသ့ၣ်တဖၣ်မ့ၢ်ဂ့ၤ အဂၤသ့ၣ်တဖၣ်ကလုာ်ကလုာ် ဒ်န့ၣ်သ့ၣ်တဖၣ်န့ၣ် မ်ပယီၤသုး သုတမၤဟးဂူာ်ဟးဂီၤအီၤတဂ့ၤ. အဝဲန့ၣ်မ့ၢ်ဝဲဒၣ် ဖဲမဟါတနံၤ စံၣ်ညီၣ်ကွီၢ်အတၢ်ဆၢတဲာ်သကိးဝဲဒၣ်ဒ်န့ၣ်န့ၣ်လီၤ. မ့မ့ၢ်လၢ တၢ်စံၣ်ညီၣ်လၢကစံၣ်ညီၣ်ဝဲဒၣ်ပယီၤအတၢ်ကမၣ်ဒ်န့ၣ်ဒ်န့ၣ်န့ၣ် တဖျါထီၣ်ဒံးဘၣ်. တဖျါထီၣ်ဒံးဘၣ် အိၣ်ဒၣ်တၢ်ဆၢတဲာ်သကိးဝဲဒၣ် ဒီးမၢလိာ်ဝဲဒၣ်လၢသုကဘၣ်မၤဒ်အံၤဒ်အံၤဒ်အံၤန့ၣ်လီၤ. အဃိသတးဒီးန့ၣ် မ့ၢ်တၢ်ကစီၣ်လၢတဂီၤညါအံၤလၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.